2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိာ်ဘၣ်ဒိနၤတၢ်ဖိခဲလၢာ်, တနံၤ 2024 နံၣ် လါအီကူး 2 သီနံၤ လၢ R2K ကွဲၤလ့လိာ်တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးကီၣ်ကးထံသုးကဘီကရူၢ်ဒီး ကလံၤကျါတၢ်လီၢ်ဘၣ်ယိၣ်အဃိ ကနံၣ်လီၢ်ကဝီၤ 10,000 ဂၤဃၣ်ဃၣ် ဘၣ်ဃ့ၢ်ပူၤဖျဲးအသးတၢ်ကစီၣ်, ကီၢ်ပယီၤပှၤမၤတၢ်ဖိတဖိသဲစးတကလီၢ်ဘျဲၣ် တၢ်ဖီၣ်န့ၢ်အီၤဖဲကၠီၣ်တဲၣ်တၢ်ကစီၣ်, တလါတီၢ်ပူၤ ကမျၢၢ် 80 ဂၤဘျဲၣ်ဘၣ်သံအဂ့ၢ် AAPP ဘိးဘၣ်ပာ်ဖျါတၢ်ကစီၣ်ဒီး Donald Trump မ့ၢ်ကဲထီၣ်ကဒါက့ၤကီၢ်ခိၣ်န့ၣ် ကလံၤစိးခိရံယါ သးအိၣ်တၢၣ်ပီၣ်တဲသကိးတၢ်ဒီး ကီၢ်အမဲရကၤတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. သုးကီၣ်ကးထံသုးကဘီကရူၢ်လၢအိၣ်ဟးထီၣ်ဝဲဒၣ်ဖဲစကဲၣ်ကီၢ်ခီ ကနံၣ်ကီၢ်ဆၣ် ချင်းတွင်းထံကျိ အလီၢ်မ့ၢ်ဒီးကဘီသန့ဒီး ကလံၤကျါတၢ်ဟဲခးလီၤတၢ်တဖၣ်အဃိ ကနံၣ်လီၢ်ကဝီၤဖိ 10,000 ဂၤဃၣ်ဃၣ် ဘၣ်ဃ့ၢ်ပူၤဖျဲးအသးန့ၣ်လီၤ. သုးကဘီတဖၣ်ဟဲထီၣ်အဃိ တၢ်သုးလီၢ်သုးကျဲဆိပာ်ဒီး ဘၣ်ဃ့ၢ်သုးန့ၣ်လီၤ. ခီဖျိလၢကျိဖးဒိၣ်တၢ်လီၢ်ဘၣ်ယိၣ်အဃိ ဘၣ်လဲၤဃ့ၢ်ပူၤဖျဲးအသးယံာ်ဒီးထံကျိအဂ့ၢ် ပိာ်မုၣ်လၢဃ့ၢ်သုးတဂၤတဲဝဲန့ၣ်လီၤ. ဖဲလါအီကူး 1 သီနံၤ ဂီၤ 7 နၣ်ရံၣ်ဆၢကတီၢ် တၢ်စးထီၣ်သုးလီၢ်သုးကျဲဝံၤ သုးကဘီကရူၢ်အပူၤ ကဘီဒုးသုးပာ်ဃုာ်ဝဲခံခိၣ်ဝံၤ ဖျဲးကဘီ 12 ခိၣ်အပူၤ တၢ်ဟဲတီၣ်ဝဲရ့ၣ်နီၣ်သိဒီး သုးတၢ်ပီးတၢ်လီအဂုၤအဂၤတဖၣ်အဂ့ၢ် တၢ်သ့ၣ်ညါဘၣ်လၢလီၢ်ကဝီၤတၢ်ပၢၢ်ဆၢသုးတဖၣ်အအိၣ်န့ၣ်လီၤ. ချင်းတွင်းထံကျိအံၤ ခီဖျိလၢထံဒိၣ်အဃိ လဲၤထီၣ်ဝဲတကးဘၣ် သုးကီၣ်ကးဒီသဒၢန့ၢ်ထံသုးကဘီကရူၢ်လၢ အကဘီယူၤဒုးသုးတဖၣ်ဒီး မၤဝဲကလံၤကျါတၢ်ဒုးအဃိ တၢ်ဒီသဒၢသုးတဖၣ်ဘၣ်ဂုာ်က့ၤအခံန့ၣ်လီၤ. ဟဲခးလီၤတၢ်လၢ Mi-35 ကဘီယူၤဒုးသုး ဖဲသပ့ၤဒီဒီး အၣ်တီၣ်သဝီကပၤန့ၣ်လီၤ. လၢကလံၤကျါဟဲခးလီၤတၢ်လၢကျိစဲးတဖၣ် ဖဲထံကျိကၢၢ်နံၤအထွဲတပၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ခီဖျိလၢသုးကီၣ်ကးထံသုးကဘီကရူၢ်အတၢ်လီၢ်ဘၣ်ယိၣ်အဃိ ကနံၣ်ကီၢ်ဆၣ်သဝီတဖၣ်လၢအိၣ်လၢထံကျိကၢၢ်နံၤတဖၣ်မ့ၢ်ဝဲ အူဘ့ၣ်စ့, သဘ့ၣ်ဒီ, မ့အိၣ်, အၣ်တီၣ်, ဆၣ်, မုၢ်ထီ, နးကၠံ, ဝဖၠး, ပၣ်ဆၣ်, တစဲးဆီၣ်ဒီး ညီပ့ၤဝူသဝီတဖၣ်အပူၤ လီၢ်ကဝီၤကမျၢၢ် 10,000 ဂၤဃၣ်ဃၣ် ဘၣ်ပာ်တ့ၢ်ဟံၣ်ဃီဃ့ၢ်ပူၤဖျဲးအသးန့ၣ်လီၤ. R2K Radio 2 Karen. စးထီၣ်လၢလါယူၤ 5 သီနံၤ တုၤလါယူၤလံ 25 သီနံၤ အသီ 50 တီၢ်အပူၤ ကီၢ်ပယီၤပှၤမၤတၢ်ဖိလၢတဖိးသဲစးတကလီၢ်ဘျဲၣ် တၢ်ဖီၣ်န့ၢ်အီၤဖဲကၠီၣ်တဲၣ်အဂ့ၢ် ပှၤဟူးဂဲၤလၢခီကီၢ်ပှၤမၤတၢ်ဖိဂ့ၢ်ဝီတဖၣ်တဲဝဲန့ၣ်လီၤ. တၢ်ကဖီၣ်ဝဲကီၢ်ချၢပှၤမၤတၢ်ဖိလၢ 120 သီအတီၢ်ပူၤတၢ်တိာ်ကျဲၤအဂ့ၢ် ပှၤကီၢ်ပယီၤဖိဂ့ၢ်ဝီတၢ်ဟူးဂဲၤကမံးတံာ် JACBA ပှၤပၢလီၢ်ဆ့ၣ်နီၤ ဦးမိုးကြိုး စံးဝဲန့ၣ်လီၤ. တၢ်တိာ်ကျဲၤအပူၤ ပှၤမၤတၢ်ဖိလံာ်လဲၢ်တအိၣ်တဖၣ်, ပှၤမၤတၢ်ဖိလၢ work permit တအိၣ်တဖၣ်ဒီး တၢ်မၤလၢတၢ်မၤအီၤတန့ၢ်တၢ်ပျဲတဖၣ် တၢ်မ့ၢ်ထံၣ်န့ၢ်အီၤန့ၣ် တၢ်ခံးန့ၢ်ဂ့ၢ်ဝီအဖီခိၣ် တၢ်ကဘၣ်ဟ့ၣ်ဝဲကၠီၣ်တဲၣ်စ့ယိၤတုၤ 50,000 ဘးန့ၣ်လီၤ. ပှၤမၤတၢ်ဖိဒ်န့ၣ်တဖၣ်အံၤ တၢ်ကဆှၢက့ၤအီၤဆူကီၢ်ပယီၤပာ်ဃုာ် တၢ်ကးတံာ်ကွံာ်တၢ်ပျဲလၢကဟဲဖံးဟဲမၤလၢကီၢ်ကၠီၣ်တဲၣ်ပူၤ 2 နံၣ်န့ၣ်လီၤ. တၢ်ကးတံာ်အီၤဆၢကတီၢ် တၢ်မ့ၢ်ဟဲနုာ်လီၤကဒီးလၢကီၢ်ကၠီၣ်တဲၣ်ပူၤန့ၣ် တၢ်ကပာ်အီၤလၢဃိာ်ပူၤ 2 နံၣ်န့ၣ်လီၤ. တၢ်မၤကစၢ်တဖၣ်လၢတူၢ်လိာ်ဃာ်ပှၤမၤတၢ်ဖိဒ်န့ၣ်တဖၣ်စ့ၢ်ကီး တၢ်ကဘၣ်ဟ့ၣ်လီၤန့ၢ်ပှၤမၤတၢ်ဖိတဂၤအဂီၢ် စ့ယိၤ 10,000 ဘးတုၤ 1 ကလီၢ်ဘးန့ၣ်လီၤ. တၢ်မၤကစၢ်တဖၣ်လၢတၢ်မ့ၢ်မၤကမၣ်မ့ၢ်အၢန့ၢ်ဒ်န့ၣ်တဖၣ်န့ၣ် တၢ်ကပာ်လီၤဃိာ်ပူၤအါကတၢၢ် 1 နံၣ်ဒီး စ့ယိၤ 50,000 ဘးတုၤ 2 ကလီၢ်န့ၣ်လီၤ. တကးဘၣ်တၢ်မၤကစၢ်တဖၣ်အံၤ တၢ်ကးတံာ်ကွံာ်အီၤ တၢ်ကိးပှၤမၤတၢ်ဖိတၢ်ပျဲ 3 နံၣ်အဂ့ၢ်စ့ၢ်ကီး ကၠီၣ်တဲၣ်ပှၤမၤတၢ်ဖိပှၤနဲၣ်တၢ်ခိၣ်ကျၢၢ် ဟ့ၣ်ပလီၢ်ဃာ်ဝဲအဂ့ၢ် ဦးမိုးကြိုး စံးဝဲန့ၣ်လီၤ. ကၠီၣ်တဲၣ်စီၤပၤသုးမုၢ်ဒိၣ် သုးခိးကီၢ်ဆၢ, သုးခိးဝ့ၢ်, ပှၤကညီတၢ်နုာ်လီၤဟးထီၣ်ပၢၤကီၢ်သုး, တၢ်မူးတၢ်ရၤပၢၤကီၢ်သုးဒီး တၢ်တြီဆၢတၢ်ကူၣ်လဲၤမၤကၤပှၤကညီပၢၤကီၢ်သုးတဖၣ် တကးဒံးဘၣ် တၢ်ဘံၣ်တၢ်ဘၢကိတိာ်ဝဲၤကျိၤ တၢ်ဃိထံၣ်သ့ၣ်ညါပှၤဘၣ်မူဘၣ်ဒါတဖၣ် ပှၤမၤတၢ်ဖိဝဲၤကျိၤဘၣ်မူဘၣ်ဒါတဖၣ်ပာ်ဃုာ် လၢကရၢတဖၣ်ပာ်ဖှိၣ်ကရူၢ်အံၤ တၢ်ကဟးမၤဝဲတၢ်သမံသမိးတဖၣ်ဝံၤ တၢ်ကဟးဖီၣ်ဝဲအဂ့ၢ်တဲဝဲန့ၣ်လီၤ. ကီၢ်ပယီၤပာ်ဃုာ် Cambodia, Laos, Vietnam ဒီး ကီၢ်ချၢပှၤမၤတၢ်ဖိခဲလၢာ်ပာ်ဖှိၣ် ဘူးထီၣ်တကလီၢ်ဘျဲၣ်ဃၣ်ဃၣ်တၢ်ဖီၣ်န့ၢ်အီၤလံန့ၣ်လီၤ. ဖဲအကျါပှၤကီၢ်ပယီၤဖိ 658 ဂၤ, ပှၤလၣ်အိၣ်ဖိ 147 ဂၤ, ပှၤ Cambodia ဖိ 141 ဂၤ, ပှၤ Vietnam ဖိ 21 ဂၤ, ကီၢ်ချၢပှၤမၤတၢ်ဖိအဂၤ 70 ဂၤအံၤ ဖဲလၢတၢ်တိာ်ကျဲၤအံၤအဖီခိၣ်တၢ်ဟံးန့ၢ်အီၤဂ့ၢ်ဝီလံန့ၣ်လီၤ. R2K Radio 2 Karen. တလါအတီၢ်ပူၤတၢ်ဒုးတဖၣ်အဃိ 2024 နံၣ် လါယူၤလံ 1 သီနံၤတုၤ 31 သီနံၤ တလါအတီၢ်ပူၤ ကမျၢၢ် 84 ဂၤဘၣ်သံဝဲအဂ့ၢ် တၢ်မၤစၢၤထံရူၢ်ကီၢ်သဲးပှၤလီၢ်ဃိာ်ဖိကရၢ AAPP ဘိးဘၣ်ရၤလီၤဃာ်ဝဲဖဲ လါယူၤလံ 31 သီနံၤန့ၣ်လီၤ. လၢထံကီၢ်ဒီတဘ့ၣ်ပိာ်မုၣ် 24 ဂၤဒီး ပိာ်ခွါ 61 ဂၤ ခဲလၢာ်ပာ်ဖှိၣ် 84 ဂၤန့ၣ် တၢ်ပာ်ဂၢၢ်ပာ်ကျၢၤအီၤန့ၢ်ဃုာ်ဒီးအမံၤဝံၤ သးနံၣ် 18 နံၣ်အဖီလာ်ယဲၢ်ဂၤဒီး သးနံၣ် 60 နံၣ်အဖီခိၣ်ဃိးဂၤ တၢ်မၤသံပာ်ဃုာ်ဝဲအဂ့ၢ် AAPP တဲဝဲန့ၣ်လီၤ. မါဒလ့ကီၢ်ခီဒီးစကဲၣ်ကီၢ်ခီအပူၤ ဘၣ်သံဝဲ 15 ဂၤစုာ်စုာ်ဒီး မ့ၢ်အါအါကတၢၢ်ဝံၤ မကွ့ကီၢ်ခီတခီ ပှၤဘၣ်သံဝဲ 12 ဂၤအဃိ မ့ၢ်တၢ်လီၢ်ခံတီၤတတီၤအါအါကတၢၢ်အဂ့ၢ် တၢ်ဘိးဘၣ်ရၤလီၤအပူၤပာ်ဖျါဝဲလီၤ. သုးကီၣ်ကးတၢ်ခးလီၤကျိဖးဒိၣ်တဖၣ်အဃိ ပှၤဘၣ်သံအါအါကတၢၢ်ဝံၤ ဟဲခးလီၤတၢ်လၢကလံၤကျါန့ၣ် မ့ၢ်ခံဝီတဝီ ပှၤဘၣ်သံအါအါကတၢၢ်န့ၣ်လီၤ. စးထီၣ်လၢသုးန့ၣ်ဆူၣ်ထံကီၢ်တၢ်စိတၢ်ကမီၤဆၢကတီၢ် တုၤ 2024 နံၣ် လါယူၤလံ 31 သီ 3 နံၣ်ဘျဲၣ်အတီၢ်ပူၤ AAPP အတၢ်မၤနီၣ်ထၢဖှိၣ်အဖီခိၣ် ကမျၢၢ် 5467 ဂၤဘျဲၣ်ဘၣ်သံဝံၤ ပှၤလၢဘၣ်တၢ်ဖီၣ်အီၤအိၣ်ဝဲ 27125 ဂၤဘျဲၣ်န့ၣ်လီၤ. R2K. တၢ်ဃုထၢအပူၤ Donald Trump မ့ၢ်မၤနၢၤတၢ်ဝံၤ မ့ၢ်ဒုးအိၣ်ထီၣ်တၢ်ထံၣ်လိာ်တၢၣ်ပီၣ်တဲသကိးတခါန့ၣ် အဲၣ်ဒိးတၢၣ်ပီၣ်တဲသကိး nuclear တၢ်ဂ့ၢ်ဒီးအမဲရကၤအဂ့ၢ်, ဖဲတယံာ်ဒံးဘၣ် ပတီၢ်ထီမီၢ်သီလၢအိၣ်ဖဲ ကလံၤစိးခိရံယါဒီး ဟဲခီအိၣ်ဃီၤဆူကလံၤထံးခိရံယါတဂၤ ထုးထီၣ်တဲဖျါဝဲန့ၣ်လီၤ. လၢ Cuba ဖဲမၤတၢ်ဒ်မီၢ်သီတဂၤအသိးအကတီၢ် ဖဲအပူၤကွံာ်ဟဲက့ၤအိၣ်ဆူကလံၤထံးခိရံယါလၢအမ့ၢ် ယံၤအံၤကၠူတဲဝဲဝံၤ အဝဲန့ၣ် လၢ 2016 နံၣ်အလီၢ်ခံ ပှၤဃ့ၢ်ဟးထီၣ်လၢကလံၤစိးခိရံယါအကျါ မ့ၢ်ပတီၢ်ထီမီၢ်သီတဂၤစ့ၢ်ကီးန့ၣ်လီၤ. ကလံၤစိးခိရံယါန့ၣ် Russia အမဲရကၤဒီး Japan အဖီခိၣ် အဝဲသ့ၣ်အထံဂုၤကီၢ်ဂၤတၢ်ဘျၢန့ၣ် လၢတနံၣ်အံၤအတီၢ်ပူၤ ပာ်ပနီၣ်ဃာ်ဝဲဒ်တၢ်လၢအရ့ဒိၣ်အဂ့ၢ် ဖဲထံၣ်လိာ်သံကွၢ်သးဒီးတၢ်ကစီၣ်အဆိကတၢၢ်တဘျီအကတီၢ် ရံအံၤကၠူတဲဝဲန့ၣ်လီၤ. ဖဲအတၢ်ရ့လိာ်ဘၣ်ထွဲဒီး Russia အကတီၢ် အပူၤကွံာ်ကဲကီၢ်ခိၣ်အကတီၢ် ဒါလီၤဃာ်မီၢ်သီတၢ်ရ့လိာ်ဘၣ်ထွဲဒီး ကလံၤစိးခိရံယါလၢအမ့ၢ် Donald Trump မ့ၢ်နၢၤကဒါက့ၤတၢ်ဃုထၢန့ၣ် တၢ်ထံၣ်လိာ်တၢၣ်ပီၣ်တဲသကိး nuclear ကလံၤစိးခိရံယါသးအိၣ်လၢကစးထီၣ်ကဒါက့ၤဝဲအဂ့ၢ် အဝဲတဲဝဲန့ၣ်လီၤ. ကလံၤစိးခိရံယါပှၤဘၣ်မူဘၣ်ဒါတဖၣ်န့ၣ် ဒ်သိးကမၤဖျိးကွံာ် ထံကီၢ်အဖီခိၣ်တၢ်ကးတံာ်ဟံးန့ၢ်ဂ့ၢ်ဝီတဖၣ်အဂီၢ် ဒီးကဒိးန့ၢ်ကဒါက့ၤမုၢ်ကျိၤဝဲၤကွာ်တၢ်မၤစၢၤတဖၣ်အဂီၢ် ပညိၣ်ကွဲးလီၤဃာ်တၢ်တိာ်ကျဲၤတခါအဂ့ၢ် ကလံၤစိးခိရံယါမီၢ်သီလၢဟဲဃ့ၢ်ဆူကလံၤထံး ထုးထီၣ်တဲဖျါဝဲန့ၣ်လီၤ.